မိၢ်တဂၤဝဲအံၤန့ၣ် ဃုက့ၤဝဲဒၣ်အဖိခွါဖိအထၢၣ်ပူၤချၢ လၢတၢ်လီၤပှီၢ်သ့ၣ်တဖၣ်အကျါ လၢမဲာ်ထံမဲာ်နိတၢ်ဟီၣ်တၢ်ယၢၤန့ၣ်လီၤ. ဒီးအဝဲသူၣ်ဘၣ်ဒိသးဘၣ်ဒိဝဲဒၣ်ဒိၣ်နီၢ်မး, ဘၣ်မနုၤဃိလဲၣ်နီၤ, လၢလါမၤရှး 28 သီ 2025 နံၣ် ဂီၤခီဂီၤဂီၤဒၣ်ဝဲန့ၣ် အဝဲမံပၢၢ်ထီၣ်ဝဲဒၣ်, ဒီးဖီအီၣ်တ့ၤအီၣ်ကတဲာ်ကတီၤဝဲဒၣ်ဂီၤတၢ်အီၣ်လၢအဟံၣ်ဖိဃီဖိအဂီၢ်ဒၣ်ဝဲ, ဝံၤလီၤဒ်န့ၣ် အဝဲမၤရှဲမၤပျီတၢ်ဝံၤ နၣ်ရံၣ်ဘူးကဘၣ်ဝဲဒၣ်လၢ 8 နၣ်ရံၣ်န့ၣ် အဝဲက့ၤကိးပၢၢ်ထီၣ်ဝဲဒၣ် အဖိခွါဖိ 4 နံၣ်ဖိလၢအမံဝဲဒၣ်, ဒီးကိးပၢၢ်ထီၣ်ဝဲဒၣ်အီၤ, မ့ၢ်ဝံၤန့ၣ် ပျၢ်န့ၢ်ဝဲဒၣ်မဲာ်သၣ်ထူန့ၢ်ဝဲဒၣ်မဲ, မ့ၢ်ဝံၤန့ၣ်နီၤ ဒုးအီၣ်န့ၢ်ဝဲဒၣ်ဂီၤတၢ်အီၣ်ဝံၤလီၤဒ်န့ၣ် လဲန့ၢ်ဝဲဒၣ် ကၠိ uniform ဆ့ကၤဒၣ်ဝဲ, ဒီးဟံးထီၣ်ဝဲဒၣ်ထၢၣ်ပူၤကျၢဒီးအခီၣ်ဖံးသ့ၣ်တဖၣ်နီၤ, မ့ၢ်န့ၣ်ဖူထီၣ်န့ၢ်ဝဲဒၣ်သနၣ်ခါအုၣ်ဖိလၢကလဲၤဆှၢဝဲဒၣ်အီၤလၢကၠိနီၤ. ဘၣ်ဆၣ်ဒီးအဖိခွါဒၣ်ဝဲန့ၣ် ဃ့အီဝဲဒၣ်နိအ့နီၤ, တတူၢ်ကလာ်ဝဲဘၣ်သးအီဝဲဒၣ်နိအ့, ဒီးမိၢ်တဲအီၤ ဖိခွါဧၢ, နိအ့တအိၣ်ဘၣ်နီၤ, နၣ်ရံၣ်ဘူးကဘၣ်လံ, လဲၤဆိကၠိနီၤ, နမ့ၢ်ဟဲက့ၤလၢဟံၣ်မးန့ၣ် ယကပှ့ၤပာ်န့ၢ်နၤ. နာ်က့သ့ၣ်ဒ်ဖိသၣ်လုၢ်လၢ်အသိးလီၤနီၤ, ဘၣ်သးအီနိအ့ဒီးဘၣ်သးအီလီၤသးလီဝဲဒၣ်ခဲအံၤလီၤ. ဒီးဖဲန့ၣ်န့ၣ် ကၠိတခီဒ်န့ၣ် နၣ်ရံၣ်ဘူးကဘၣ်ဝဲဒၣ်လံ, ဒီးအမိၢ်တခီဒ်န့ၣ်နီၤ မံပၢၢ်ထီၣ်လၢဂီၤဒီတဂီၤညါတၢ်မၤအါအဃိန့ၣ် အဲၣ်ဒိးလဲၤဆှၢဝဲဒၣ်ဖိခွါလၢကၠိဘၣ်ဆၢဘၣ်ကတီၢ်, နတဲဒၣ်ဖိခွါ ပာ်က့ၤနသးတဂ့ၤ, နမ့ၢ်ဟဲက့ၤန့ၣ် နကအီၣ်ဘၣ်လီၤနီၤ. နာ်က့ဖိသၣ်ဖိန့ၣ်နီၤ ဆ့ၣ်နီၤလီၤဝဲဒၣ်ဒီးဟီၣ်ဝဲဒၣ်ဒီးကွံာ်လီၤအစုခီၣ်ဒ်န့ၣ်, ဖဲန့ၣ်န့ၣ် အဝဲတဲဝဲဒၣ် ယတဲနၤလံ ယကပှ့ၤဒုးအီၣ်နၤနိအ့န့ၣ် နပာ်က့ၤသးလၢယလိၤဒ်ဧါ. ဖဲန့ၣ် အဝဲဟံးလီၤဝဲဒၣ်နီၣ်က့ဖိလၢအအိၣ်ဝဲဒၣ်လၢ တူယဲဖီခိၣ်ဒၣ်ဝဲ ဒီးမၤဆီၣ်ဒိဝဲဒၣ်ဒီး ယကတီၢ်နၤ နမ့ၢ်တလဲၤကၠိဘၣ်န့ၣ် ဂဲၤဆၢထၢၣ် နၣ်ရံၣ်ဘူးဘၣ်လံလဲၤကၠိ. ဖဲန့ၣ်န့ၣ်နီၤ လဲၤမုာ်ဝဲဒၣ်လၢကၠိနီၤ, ဖိခွါဒၣ်ဝဲန့ၣ် ဟီၣ်ဝဲဒၣ်လၢကျဲနီၤ, ဘၣ်ဆၣ်ဒီးအမိၢ်ဆီၣ်ဝဲဒၣ်ကယီယီလဲၤတုၤဝဲဒၣ်လၢကၠိအီၤဒ်န့ၣ်နီၤ, အမိၢ်ကွၢ်ထွဲဝဲဒၣ်ခံလၢ အလဲၤနုာ်ဝဲဒၣ်လၢကၠိကရၢၢ်ပူၤ, ဒီးအမိၢ်ဟဲက့ၤဒၣ်ဝဲနီၤ တပာ်သူၣ်ပာ်သးဒၣ်နီတမံၤဘၣ်, ဆိကမိၣ်ဝဲဒၣ်လၢ မုၢ်တနံၤဝဲန့ၣ်ဒီး အဖိခွါမ့ၢ်စံးလီၤစိဟါလီၤခီဒီး ကလဲၤပှ့ၤဒုးအီန့ၢ်ဝဲဒၣ်အနိအ့လီၤနီၤ. ဒီးအဖိခွါဒၣ်ဝဲန့ၣ် အသးနံၣ်အိၣ် 4 နံၣ်လီၤနီၤ, အဝဲ တမ့ၢ်လၢဒ်သိးအဲၣ်ဒိးလၢအဖိခွါ ထီၣ်ကၠိချ့ချ့သ့ထီၣ်လံာ်ချ့ချ့ဘၣ်, ဆိကမိၣ်ဝဲဒၣ်လၢနီၤ အိၣ်လၢဟံၣ်ဒီးအသမူသကိးတအိၣ်ဘၣ်, မ့ၢ်လဲၤကၠိဒီးကထံၣ်ဘၣ်ဒီးအသမူသကိးဒီးကသ့ထီၣ်လံာ်တတိၤခံတိၤဒ်နီၤ, အဃိသတးန့ၣ် လဲၤဆှၢဝဲဒၣ်လၢမုၢ်ကၠိနီၤ. ဘၣ်ဆၣ်ဒီး တၢ်တနံၤဝဲန့ၣ် လၢမုၢ်ထူၣ်အဆၢကတီၢ်ဒၣ်ဝဲန့ၣ် တတူၢ်ကလာ်ဟီၣ်ခိၣ်ဟူးဖးဒိၣ်ကဲထီၣ်ဝဲဒၣ်, ဒီးဖဲန့ၣ်န့ၣ်နီၤ အဝဲသ့ၣ်အိၣ်ဝဲဒၣ်တၢ်လီၢ်န့ၣ်နီၤ လၢမါဒလ့ကၠီၣ်စဲၣ်ဖဲန့ၣ်နီၤ, ကၠီၣ်စဲၣ်ဝ့ၢ်ဖဲန့ၣ်ဒၣ်ဝဲနီၤ, ဒီးမ့ၢ်ဝဲဒၣ်တၢ်လီၢ်လၢဟီၣ်ခိၣ်ဟူးအလီၢ်ခၢၣ်သးအဃိန့ၣ် တၢ်ဟးဂူာ်ဟးဂီၤတၢ်လီၤမုၢ်လီၤပှီၢ်ကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤနီၤ. ဒီးဖဲလၢဟီၣ်ခိၣ်ဟူးအဆၢကတီၢ်ဒၣ်ဝဲန့ၣ် ကၠိတဖျၢၣ်လၢအဖိခွါဖိလဲၤထီၣ်ဝဲဒၣ်မုၢ်ကၠိကၠိဝဲန့ၣ်နီၤ, ပှၤဖိသၣ်အိၣ်ဝဲဒၣ် 25 ဂၤ လၢအသးနံၣ်မ့ၢ်ဝဲဒၣ် 3 နံၣ် ဒီး 6 နံၣ်အဘၢၣ်စၢၤသ့ၣ်တဖၣ်, ဒီးဖဲန့ၣ်န့ၣ် ကၠိဝဲန့ၣ်လီၤပှီၢ်ဝဲဒၣ်နီၤ, ဒီးဖိသၣ်သ့ၣ်တဖၣ်န့ၣ်လီၤဘၢဝဲဒၣ်လၢတၢ်လီၤပှီၢ်သ့ၣ်အကျါနီၤ, ပာ်ဃုာ်ဒီးကၠိသရၣ်မုၣ်သ့ၣ်တဖၣ်နီၤ, ဒီး တုၤမ့ၢ်လၢဟီၣ်ခိၣ်ဟူးဝဲဒၣ်ဝံၤန့ၣ်နီၤ, မိၢ်ပၢ်သ့ၣ်တဖၣ်န့ၣ် ဟဲဃ့ၢ်ဝဲဒၣ်လၢကၠိခီၣ်ထံးနီၤ, ဒီးအဝဲသ့ၣ်လၢတၢ်ကိၢ်တၢ်ဂီၤဖးဒိၣ်အပူၤနီၤ, မဲာ်ထံမဲာ်နိသ့ၣ်တဖၣ် ခီဖျိလၢထံၣ်ဒၣ်လၢကၠိဝဲန့ၣ်လီၤပှီၢ်ဝဲဒၣ်နီၤ, ဒီးဖဲန့ၣ်န့ၣ် ပှၤမၤစၢၤတၢ်ဖိသ့ၣ်တဖၣ်ဟဲဝဲဒၣ်တဘျီဃီဒီးကျဲးစၢးခူၣ်ထီၣ်ဝဲဒၣ်, ဘၣ်ဆၣ်ဒီးအဝဲသ့ၣ်မၤန့ၢ်က့ၤဒၣ်ဖိသၣ်လၢအမူန့ၣ်ခံဂၤလီၤ. ဒီးဖိသၣ် 23 ဂၤဒၣ်ဝဲန့ၣ် သံဝဲဒၣ်လၢကၠိလီၤပှီၢ်ဝဲန့ၣ်, ပာ်ဃုာ်ဝဲဒၣ်ဒီးမိၢ်တဂၤဝဲအဖိခွါဒၣ်ဝဲနီၤ, ဒီးကၠိသရၣ်မုၣ်ဖိခံဂၤနီၤ, ဒီးဖဲလၢတရူးတၢ်ကစီၣ်ဒၣ်ဝဲဟဲဒီး ဟဲလီၤဒီးသံကွၢ်သံဒိနီၤ, ပှၤလၢလီၢ်ကဝီၤဖိတၢ်ဖဲန့ၣ်န့ၣ် ပှၤ interview အီၤဒီးအဝဲတဲဝဲဒၣ်နီၤ, တၢ်တဂီၤညါန့ၣ်နီၤ ယမ့ၢ်ဒုးအီဝဲဒၣ်နိအ့ဝံၤလီၤ, အမိၢ်သးဒုး အမိၢ်သးအီဝဲဒၣ်နိအ့လီၤနီၤ, ဒီးတမ့ၢ်လၢယဘၣ်သးတီစ့ၢ်ကီးအီၤဘၣ်နီၤ, မ့ၢ်ဒၣ်လၢယဆီၣ်ဒိအီၤလၢကလဲၤဝဲဒၣ်ကၠိဒီးကလဲၤလိာ်ကွဲဒၣ်သမူသကိးဒီး အကသးဖှံဝဲဒၣ်လၢကၠိအဂီၢ်လီၤ. နာ်က့ခဲအံၤဒ်န့ၣ်နီၤ ယသးဘၣ်ဒိဝဲဒၣ်ဒိၣ်မးနီၤ, အဝဲတူၢ်ဘၣ်ဝဲဒၣ်လၢအတၢ်ကမၣ်နီၤ, တူၢ်ဘၣ်ဝဲဒၣ်လၢအဖိခွါလဲၤကၠိဝဲအံၤနီၤ, မ့ၢ်ဒုးအီဝဲဒၣ်နိအ့ဝံၤလီၤ ခဲအံၤန့ၣ် ဖိသၣ်ဝဲန့ၣ်နီၤ လဲၤကၠိလၢမဲာ်ထံမဲာ်နိဟီၣ်ဒီးသံနီၤ လၢဟီၣ်ခိၣ်ဟူးဝဲအံၤ, အဃိသတးန့ၣ်နီၤ အဝဲ အသူၣ်ဘၣ်ဒိသးဘၣ်ဒိဝဲဒၣ်သပှၢ်တၢၢ်လီၤနီၤ. အဃိသတးန့ၣ် ဟးဃုက့ၤဝဲဒၣ်အဖိခွါဖိအထၢၣ်ပူၤချၢနီၤ လၢတၢ်လီၤပှီၢ်သ့ၣ်အကျါနီၤ, မ့ၢ်အကထံၣ်ဘၣ်က့ၤဝဲဒၣ်အဖိခွါအထၢၣ်ပူၤချၢဖိဧါနီၤ, လၢကပာ်ဃာ်ဝဲဒၣ်နီၤ, လၢကကဲဝဲဒၣ်ဒ်သိး တၢ်လၢအဘၣ်ထွဲဒီးအဖိခွါနီၤ, တၢ်သ့ၣ်နီၣ်တခါနီၤ. အဝဲအံၤန့ၣ်နီၤ မ့ၢ်ဝဲဒၣ် မိၢ်တဂၤအတၢ်ကိၢ်တၢ်ဂီၤ ဒီးတၢ်တူၢ်ဘၣ်ဒၣ်ဝဲနီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် တၢ်လၢခဲမုၢ်ဆ့ၣ်န့ၣ် တၢ်မနုၤကမၤအသးန့ၣ် ပတသ့ၣ်ညါဘၣ်နီၤ. ပအိၣ်လၢထံဒိၣ်ကီၢ်လဲၢ် တၢ်ဒုးတၢ်ယၤတအိၣ်ဘၣ်နာ်က့သ့ၣ်န့ၣ် တၢ်တတၢာ်တနါဒၣ်ဝဲကမၤသးမနုၤလဲၣ်န့ၣ် ပတဲတဘၣ်ဘၣ်နီၤ. တၢ်လၢပမုၢ်နံၤမုၢ်သီသ့ၣ်တဖၣ်န့ၣ် မ့ၢ်ဝဲဒၣ်နီၣ်ဂံၢ်နီၣ်ဒွးလီၤ. အဃိသတးန့ၣ် သုကပာ်ဖျါထီၣ်ဝဲဒၣ်သုတၢ်အဲၣ်လၢသုဖိသ့ၣ်တဖၣ်အဖီခိၣ်နီၤ, လၢအကဟးထီၣ်က့ၤလီၤဆၢကတီၢ်မ့ၢ်ဂ့ၤ သုကဆၢဂ့ၤဆၢဝါအီၤနီၤ. ဒ်သိးမိၢ်တဂၤဝဲအံၤ အဝဲအဲၣ်ဝဲဒၣ်အဖိခွါဒိၣ်နီၢ်မးလီၤ. အဲၣ်ဒိးဝဲဒၣ်လၢအဖိခွါလဲၤကၠိကထံၣ်ဘၣ်သမူသကိး ကလိာ်ကွဲဘၣ်ကသးခုဘၣ်ဝဲဒၣ်, ဘၣ်ဆၣ်ဒီးဒ်မိၢ်တဂၤအသိးန့ၣ်နီၤ, အါစုအါဘျီပဒူဘၣ်ကလးဘၣ်ပဖိတဝဲန့ၣ်အိၣ်ဝဲဒၣ် ဒီးတမ့ၢ်ဝဲဒၣ်လၢပတအဲၣ်အဃိဘၣ်နီၤ, ဘၣ်ဆၣ်ဒီးတၢ်မ့ၢ်ကဲထီၣ်တမံၤမံၤဒီး ပမ့ၢ်တထံၣ်ဘၣ်က့ၤလၢအီၤအသီတဘျီဘၣ်န့ၣ်နီၤ တၢ်ဆိကမိၣ်ဝဲန့ၣ်နီၤ, ဒီးမိၢ်တဂၤဝဲအံၤန့ၣ်နီၤ အတၢ်ဆိကမိၣ်လၢနီၤ, တၢ်ဝဲန့ၣ်မ့ၢ်ဝဲဒၣ် လၢခံကတၢၢ်တဘျီလၢအထံၣ်ဘၣ်ဒၣ်အဖိခွါနီၤ, အမ့ၢ်သ့ၣ်ညါဘၣ်ဖုးဝဲဒၣ်န့ၣ်နီၤ, ဘၣ်သ့ၣ်သ့ၣ်နီၤ ကတဲဝဲဒၣ် okay နဘၣ်သးအီနူအ့ ယကလဲၤပှ့ၤန့ၢ်နၤနီၤ, တလိၣ်နလဲၤကၠိဘၣ်, ဘၣ်ဆၣ်ဒီး မတၤမးတထံၣ်စိဝဲဒၣ် တၢ်ကမၤသး တဘၣ်တဲလၢခဲမုၢ်ဆ့ၣ်တဂ့ၤနီၤ, ဆူမဲာ်ညါတနၣ်ရံၣ်ဒၣ်လဲာ် တၢ်ကမၤသးမနုၤလဲၣ်န့ၣ် ပတသ့ၣ်ညါဆိဝဲဒၣ်နီတဂၤဘၣ်နီၤ. အဝဲန့ၣ်မ့ၢ်ဝဲဒၣ် story ဖုၣ်ဖုၣ်ဖိတခါ လၢအမ့ၢ်ဝဲဒၣ်တၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢ ကီၢ်ပယီၤဟီၣ်ခိၣ်ဟူးဝဲဒၣ်တၢ်လီၢ်န့ၣ်လီၤ. သုဒိကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up ကွဲးလီၤ comment ဒီး subscribe စ့ၢ်ကီးဝဲဒၣ်လၢ YouTube channel, follow ဝဲဒၣ် Facebook page န့ၣ်တက့ၢ်.